ဂီၤလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ် ဖိဒိၣ်ကၢ်လံၤ ပုၢ်ဒ့မုၣ်ပုၢ်ဒ့ခွါနီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒဲး ဆၢဂ့ၤဆၢဝါဒီး ပှၤဒဲးလီၤနီၤ, တၢ်ထံၣ်တၢ်တီကစၢ် ကစၢ်ကစၢ် ကလိကစၢ် ထံကျိကစၢ် ထံကွၢ်ကစၢ် တၢ်လူၢ်တၢ်တြီၤကစၢ် တၢ်ဘၣ်တ့ခဲလၢာ်ကစၢ်, ယထၢကီၢ်ထၢဒီး ကျဲဒီးပှၤ, ပတမ့ၢ်တၢ်ဆၢဂ့ၤဆၢဝါ လၢမုၢ်တဂီၤညါအံၤလီၤ. ဒီးတဂီၤညါအံၤန့ၣ် ယကတဲဝဲဘၣ်ဃးလၢဃိၣ်လိာ်ကျိတစဲးဖိ, အဝဲန့ၣ်ဃိၣ်လိာ်ကျိ, ဘၣ်မနုၤအဃိလဲၣ်, သမူသကိး အဲၣ်ဘၣ်ယၤဒီး comment ယၤအိၣ်စ့ၢ်ကီး တဲဝဲဒၣ် နတဲထီၣ်ထဲသူမှဲကျိလီၤ, တဲထီၣ်သူမှဲကျိတဘိလီၤ, ဃိၣ်လိာ်ကျိန့ၣ် နတလဲၤဘၣ်ယၤ တဲဝဲဒၣ်နီၤ, ဃိၣ်လိာ်ကျိန့ၣ် နလဲၤတတုၤအီၤဒီးယၤ, OK, ဘၣ်နီတမံၤဧါ, ကတဲပျး ထဲယလဲၤတုၤတမံၤအလီၢ်ဒီး ယကတဲပျးမးနီၤ, တမ့ၢ်လၢ ယအူကလံၤကၤကီးဘၣ်, ထဲယလဲၤဘၣ်တမံၤအလီၢ်န့ၣ် ယကတဲပျးမိၢ်ပၢ်ပုၢ်ဝဲၢ် ဖိဒိၣ်ကၢ်လံၤ ဒီးပမိၢ်ပၢ်ပုၢ်ဝဲၢ်ဖိဒိၣ်ကၢ်လံၤလၢခံမ့ၢ်ဂ့ၤ, လၢအပူၤကွံာ်မ့ၢ်ဂ့ၤ, ကပာ်သူၣ်ပာ်သးသကိး မ့ၢ်တမ့ၢ်ဘၣ်တဘၣ်နီၤ. အဃိသတးန့ၣ် တၢ်လၢဃိၣ်လိာ်ကျိန့ၣ် ယလဲၤဘၣ်တမံၤမး ဟဲယလဲၤဘၣ်သ့ၣ်တဖၣ်ဒီး ယတဲဘၣ်မး မ့မ့ၢ်လၢအပူၤအဂၤဒီး ယလဲၤတဲတဘၣ်ဘၣ်. ယကတဲမးဖဲ ကမၤမိၢ် ထီၣ်တဆီတဆီ လၢဃိၣ်လိာ်ကျိကွၢ်ဟံၣ်န့ၣ် ထီၣ်တဆီတဆီတုၤလၢ တဆီတဆီတုၤလၢကၠိၣ်လိၣ်မ့ၢ်ဂ့ၤ တုၤလၢသီၣ်လထၣ်မ့ၢ်ဂ့ၤ တုၤလၢ အဝဲဒၣ်ဃိၣ်က့ၣ်မ့ၢ်ဂ့ၤ တုၤလၢဖးစီ တုၤဖဲဖးစီလီၤ ယလဲၤဘၣ်နီၤ တုၤဖဲဖးစီလီၤမး အဃိသတးန့ၣ် ဟီၣ်ကဝီၤဖဲန့ၣ်န့ၣ် ဖဲတၢ်ဘၣ်တီၤဝဲန့ၣ်န့ၣ် ယၢ်ပာ်ယၢ်ပာ်န့ၣ် ပှၤကညီဖိအိၣ်စ့ၢ်ကီးလီၤ. ယိၤကီၢ်မ့ၢ်ဂ့ၤ စးထီၣ်ဖဲသူမှဲထၣ်ဒီးဃိၣ်လိာ်ကျိဆဲးလီၤသးန့ၣ် ဆူဖီခိၣ်န့ၣ် တုၤလၢဖးစီန့ၣ် အဝဲန့ၣ်န့ၣ် ကဲဝဲဒၣ်ယိၤကီၢ်တပၤ ပှၤကညီကီၢ်တပၤ စးထီၣ်ဖဲ သူမှဲထၣ်ဒီး သူမှဲကျိဒီးဃိၣ်လိာ်ကျိဆဲးလီၤသးတုၤလၢ ကမၤမိၢ်န့ၣ် အဝဲန့ၣ်ခံကပၤလၢာ် တမ့ၢ်ဒၣ်ပှၤကညီကီၢ်ခံဘၣ်န့ၣ်လီၤ. မ့ၢ်ပှၤကညီကီၢ်စဲးခံဘၣ်န့ၣ်လီၤ. အဃိသတးန့ၣ် ဒ်ယလဲၤဘၣ်တမံၤအသိးဒီး ယကတဲပျးမိၢ်ပၢ်ပုၢ်ဝဲၢ် ဒီးပကဆိကမိၣ်သကိး မ့ၢ်တမ့ၢ် ဘၣ်တဘၣ် ဒီးပကပာ်သူၣ်ပာ်သးသကိး ဘၣ်မနုၤအဃိလဲၣ်န့ၣ် ယဖဲယလဲၤဘၣ်သ့ၣ်တဖၣ်ဒီးယတဲဘၣ် မ့မ့ၢ်ယတလဲၤဘၣ်သ့ၣ်တဖၣ်ဒီးယတဲတဘၣ် ကမၤမိၢ်လီၤဆူမဲာ်ညါ လီၤလၢ အဝဲဒၣ်ဆူမဲာ်ညါဒီးယတကျၢၤဘၣ် တၢ်ယတလဲၤတတုၤ ယလဲၤတတုၤဘၣ်အဃိသတးန့ၣ် ယတကျၢၤဘၣ် ယလဲၤတုၤဖဲကမၤမိၢ် တုၤဖဲဖးစီ အဝဲန့ၣ်မ့ၢ်ဒၣ်ပှၤကညီကီၢ် ပမ့ၢ်ကွၢ်ဒၣ်လၢ သူမှဲထၣ် သူမှဲကျိဒီးဃိၣ်လိာ်ကျိဆဲးလီၤသးန့ၣ် ဒီးတုၤလၢဖးစီန့ၣ် ဖဲဘှဲကီၢ်ဆၢနီၤ ကီၢ်ဆၢမးနီၤ အဝဲဒၣ် သုးက့ခံဒီးသုးက့ယဲၢ်ဆၢ အဃိသတးန့ၣ် မ့ၢ်ဒၣ် ခံကပၤလၢာ်န့ၣ် ယိၤကီၢ်တပၤ ပှၤကညီကီၢ်တပၤ ဘၣ်ဆၣ်သနာ်က့န့ၣ် နကွၢ်ကထံဒါဃဲဃဲန့ၣ်နီၤ ခံကပၤလၢာ်ပှၤကညီဖိ ယၢ်ပာ်ယၢ်ပာ်လီၤ. အဃိန့ၣ် ပကဲပှၤကညီတကလုာ် တပြံပှၤကညီဘၣ်. ဖးဒိၣ်ကံ ဒီပုၢ်ဝဲၢ်နီၤ မိၢ်ပၢ် ဖးဒိၣ်ကံ တမ့ၢ်ဖိသၣ်ဖိဘၣ်. တမ့ၢ်ဆိကမိၣ်ဃဲဃဲန့ၣ် ဆိကမိၣ်ဃဲဃဲလီၤ တမ့ၢ်ဖိသၣ်ဖိဘၣ် ဖးဒိၣ်တဂၤညါ မ့မ့ၢ်ပှၤကညီလၢအဘီၣ်ဒီးယီၤ နဘၣ်ယီၤပှၢ်တဃဲ မ့မ့ၢ်ပှၤကညီလၢအဘီၣ် မ့မ့ၢ်ထီၣ်တဲမ့ၢ်ထီၣ်ပျ့ပနါဒီး ထီၣ်ပျ့ပနါလၢဒိၣ် ဘီၣ်ဒိၣ်ဒ်ဒီး အဃိသတးန့ၣ် ပှၤကညီန့ၣ် ဒိၣ်ကတၢၢ်လီၤ. အဃိန့ၣ် ဘၣ်တၢ်ကိးလၢပှၤဝဲၢ်ကိ မ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် ပှၤကိးလၢပှၤဝဲၢ်ကိလီၤ. အဃိမ့ၢ်ကလုာ်ဖးဒိၣ်တဖုလီၤ. ပမ့ၢ်ဃိထံဂ့ၤန့ၣ်မး ပမ့ၢ်ဆိကမိၣ်ထံဂ့ၤ ပမ့ၢ်ဃိထံ ပမ့ၢ်ပဲာ်ထံနီၤဖးဂ့ၤန့ၣ် ပကဲပှၤကညီဖးဒိၣ်တဖုလီၤ. ဘၣ်ဆၣ်န့ၣ် တၢ်ဃူတၢ်ဖိးတအိၣ်ဘၣ်. အဃိသတးန့ၣ် တၢ်ဃူတၢ်ဖိးအိၣ်ဘၣ်အဃိန့ၣ် တၢ်ကွၢ်စးန့ၣ်ဝဲထံၣ်န့ၣ် ပမ့ၢ်ကွၢ်ဒၣ်ယၢ်ပာ်ယၢ်ပာ်န့ၣ် ပှၤကညီဖိခံပၤလီၤ. ဃိၣ်လိာ်ကျိန့ၣ် ယိၤကီၢ်ဒီးပှၤကညီကီၢ်န့ၣ် ပှၤကညီဖိခံပၤလီၤ. ပှၤကညီဖိယၢ်ပာ်ယၢ်ပာ်လီၤမး. ယိၤအိၣ်စှၤလီၤ. ယိၤအိၣ်လီၤယိၤက့ၤပူၤတီၤပူၤတီၤလီၤ ယဟးဖျိးဘၣ်နီၤ. အဃိသတးန့ၣ် ပမ့ၢ်ဆိကမိၣ်အံၤန့ၣ် ပကဲပှၤကလုာ်ဖးဒိၣ်တဖု. အဃိသတး ပမ့ၢ်ကွၢ်ဒၣ်လၢမုၢ်ယဲၢ်ဖဲတၢ်တဲဒီးမုၢ်ယဲၢ်ဖဲတၢ်ဆိကမိၣ်သ့ၣ်တဖၣ်ဒီး မုၢ်ယဲၢ်ဖဲတၢ်မၢလီၤပိာ်ထွဲသ့ၣ်တဖၣ်န့ၣ် အဘၣ်လိာ်သးလီၤမး. အကျဲလိၤလိာ်သးလီၤန့ၣ် အကျဲဒၣ်အဝဲဒၣ် အတၢ်မၢလီၤဒီးတၢ်တဲသ့ၣ်တဖၣ်န့ၣ် အကျဲလိၤလိာ်သးဘၣ်လိာ်သးဂ့ၤမး. ယၢ်ပာ်ယၢ်ပာ်န့ၣ် ပှၤကညီဖိန့ၣ် ယၢ်ပာ်ယၢ်ပာ်လီၤ. အဃိသတးန့ၣ် ဒီပုၢ်ဝဲၢ် ကဆိကမိၣ်သကိးက့ၤဘၣ် ပခိၣ်ပနၢ် ပပှၤကလုာ် ပသုးမုၢ်သံၣ်ဘိ ဒိၣ်ပပှၢ် ဆိကမိၣ်သကိးက့ၤ ပတမ့ၢ်ပှၤဆံးဆံးဖိတကလုာ်ဘၣ်. ပမ့ၢ်ပှၤဖးဒိၣ်တကလုာ်, ပမ့ၢ်ထိၣ်သတြီၤဒီးဃိၣ်လိာ်ကျိန့ၣ် န့ၢ်သိးဒီးဃိၣ်လိာ်ကျိတဘိ, ထိၣ်သတြီၤလၢသူမှဲကျိန့ၣ် န့ၢ်သိးသူမှဲကျိတဘိလီၤ. ဘၣ်မနုၤအဃိလဲၣ်, သူမှဲကျိယၢ်ပာ်ယၢ်ပာ်ပှၤကညီအိၣ်, ယၢ်ပာ်ယၢ်ပာ်လီၤ. ဃိၣ်လိာ်ကျိယၢ်ပာ်ယၢ်ပာ်ပှၤကညီအိၣ်, ယၢ်ပာ်ယၢ်ပာ်. အဃိန့ၣ် ပတမ့ၢ်ပှၤလၢအဆံးဘၣ်. ပတမ့ၢ်ပှၤလၢအဆံးဘၣ်, ပမ့ၢ်ပှၤဖးဒိၣ်တဖု, ပမ့ၢ်ပှၤလၢ ပမ့ၢ်တဲလၢဘီၣ်ဒီးဘီၣ်အံၤ, ဒိၣ်ဒီးဒိၣ်အံၤ ထီဒီးထီအံၤလီၤ. အဃိသတးန့ၣ် တဲဒၣ်ပှၤကညီရၢ်လီၤသးတၢ်တၢၢ်လီၤ, ဆီရဲၣ်လီၤသးတၢ်တၢၢ်လီၤ. ယလဲၤဘၣ်တကုာ်ဖဲန့ၣ် ယတဲဘၣ်တကုာ်ဖဲန့ၣ်လီၤမးနီၤ. မ့ၢ်လၢဆူဖီခိၣ်ဆူဖီလာ်ဒီး ယတဲတဘၣ်, ဖဲယလဲၤဘၣ်တၢ်မံၤန့ၣ် ယတဲဘၣ်ပုၢ်ဝဲၢ်မိၢ်ပၢ်, ယတဲဒၣ်မ့ၢ်ဧါတမ့ၢ်ဧါ, ဘၣ်တဘၣ်, ဒီးပှၤကညီဖိန့ၣ် ဆီလီၤသးမ့ၢ်ဧါတမ့ၢ်ဧါ ဘၣ်တဘၣ်န့ၣ် အိၣ်ဒံးလၢ ပမိၢ်ပပၢ် ပဖံပဖု ပဖိဒိၣ်ကၢ်လံၤ အပူၤကွံာ်မ့ၢ်ဂ့ၤ, လၢကဟဲခါဆူမဲာ်ညါမ့ၢ်ဂ့ၤ, ကမ့ၢ်ထံၣ်ဘၣ်ယ video for ဘ့ၣ်ဒီး နသုဒိၣ်လၢခံသ့ၣ်တဖၣ်ဒီး နသုဃု ကွၢ်, ယကၠီတဂၤအံၤ, ယတံၤတဂၤအံၤ, ယဒိၣ်ဖုတဂၤအံၤ, ယပုၢ်တဂၤ, ယဝဲၢ်တဂၤအံၤ, အတဲန့ၣ် မ့ၢ်ဧါမ့ၢ်ဧါ နထိၣ်သတြီၤဝဲ, ပှၤကညီဖိအိၣ်ယၢ်ပာ်ယၢ်ပာ်မ့ၢ်ဧါမ့ၢ်ဧါ မ့ၢ်ဧါ, အဝဲန့ၣ်သုဃုလၢလၢ်ပၠးမးနီၤ, မ့တမ့ၢ် အဝဲန့ၣ် မ့တမ့ၢ်ဘၣ်ဒီး comment ယၤလၢမ့ၢ်ဘၣ်, မ့မ့ၢ်ဒီး comment လၢမ့ၢ်, အဝဲန့ၣ် ယဲဒ်ယထံၣ်လၢမ့ၢ်လီၤ ဘၣ်မနုၤဃိဒီးယလဲၤဘၣ်အီၤ, တၢ်မၤ မ့ၢ်ဆူမဲာ်ညါဒီး ပတဲသ့ ဆူမဲာ်ညါမ့ၢ်ပှၤကညီမ့ၢ်က့ၤ ပှၤကညီမ့ၢ်တၢ်ဘၣ် မ့ၢ်က့ၤအိၣ်ဂ့ၤလၢန့ၣ် ပှၤပြးလၢဒ်အိၣ်လၢယိၤ မ့ၢ်က့ၤဆီလီၤသးဒ်အဝဲပတဲသ့လီၤ. နယဆိကမိၣ်လၢလၢ်တအိၣ်ဘၣ်, ဘၣ်ပှၤကညီန့ၣ် ကဘၣ်ဆီရဲၣ်သးအိၣ်လီၤမး. အဃိသတးန့ၣ် ဒီပုၢ်ဝဲၢ် ယကတဲဃိၣ်လိာ်ကျိအဂ့ၢ်န့ၣ် ဝဲန့ၣ်တကုာ်ဖိလီၤ, တဒိၣ်တထီဘၣ်, တဒိၣ်တထီဘၣ်. ဘၣ်ဆၣ်နီၤ ယ video for မ့ၢ်ကဟဲဒီးဆူမဲာ်ညါတဘ့ၣ်န့ၣ် ဘၣ်သ့ၣ်ဝဲ နုာ်လၢပှဲၤလိာ်ကျိတပၤဒီး ဘၣ်ဃးလၢပှဲၤလိာ်ကျိတဘိဒီး ဒီးဘၣ်ဃးလၢပှဲၤလိာ်ကျိတဘိဒီးလီၤန့ၣ် တၢ်ဘၣ်ထွဲစ့ၢ်ကီးဒီး မုၢ်ယဲၢ်ဖဲ တၢ်ဘၣ်ထွဲစ့ၢ်ကီးမုၢ်ယဲၢ်ဖဲတကဲး, ယကတဲဒံးဘၣ် ယကတဲလၢလီၢ်ခံတဘ့ၣ်မး video for လၢလီၢ်ခံဘ့ၣ်ယကတဲ တၢ်ဘၣ်ထွဲဒီးမုၢ်ယဲၢ်ဖဲတကဲးဒီး တၢ်အိၣ်သးလၢညါဒီးတၢ်အိၣ်သးခဲအံၤ အဆီတလဲသးကဲလဲၣ်န့ၣ် ယကတဲပၠးမိၢ်ပၢ်ပုၢ်ဝဲၢ်ကိးဂၤဒဲး, မ့ၢ်ပဘၣ်သ့ၣ်သ့ၣ်ပမိၢ်ပၢ်ပုၢ်ဝဲၢ်မ့ၢ်ပာ်သူၣ်ပာ်သးဒီး တၢ်ဆီတလဲအိၣ်တခါမး, တၢ်လီၤဆီအိၣ်တခါ, အမ့ၢ်တပာ်သူၣ်ပာ်သးဒီး တၢ်လီၤဆီတအိၣ်ဘၣ်. အမ့ၢ်တပာ်သူၣ် ယဲယပာ်သူၣ်ပာ်သးမး လၢယမိၢ်ယပၢ်ဖံဖုတဲပၠးယၤ, ဒီးယလဲၤခီဖျိဘၣ် ဒီးယထံၣ်ဘၣ် ဒီးယတူၢ်ဘၣ် ဒီးယမၤဘၣ် ယလဲၤဘၣ် က့ၤဘၣ်န့ၣ် အဆီတလဲသးတခါမး, တၢ်ဆီတလဲတခါအံၤ ဖးဒိၣ်ညါ, ယကွၢ်ဃဲၣ်ဃဲၣ်လီၤန့ၣ် ယတတဲဒံးဘၣ်မး ယကတဲလၢ video for လီၢ်ခံတဘ့ၣ်မး, အဃိသတးန့ၣ် ဒီးယတဲဒၣ်န့ၣ်မ့ၢ်တမ့ၢ် ဘၣ်တဘၣ်အဃိန့ၣ် ပဆၢမုၢ်လၢ်ယလဲၣ်နီၤ, ပဆၢမုၢ်လၢ်လၢပပှၤကလုာ်ပခိၣ်ပနၢ် ကိးကလုာ်ဒဲး ကိးဖုဒဲး သူၣ်အီၣ်သကိးဂ့ၤ ကီၢ်သူလ့ၤတဘ့ၣ်ဃီဘၣ်လဲၣ်, အိၣ်သကိးလၢတၢ်သးတဖျၢၣ်ဃီန့ၣ်ဘၣ်လဲၣ်, တမုာ်ဧါ, ပမ့ၢ်အိၣ်သကိးလၢတၢ်အဲၣ်တၢ်ကွံ, ပမၤသံမၤဝီလိာ်သးကဒဲကဒဲန့ၣ် တဘၣ်တယၤ, တဘျဲတယၤ, ပဆၢမုၢ်လၢ် ပကအိၣ်က့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိး, န့ၣ်မ့ၢ်တၢ်ဂ့ၤကတၢၢ်, ပမ့ၢ်အိၣ်ဃူအိၣ်ဖိး ပမ့ၢ်မၤသူၣ်အီၣ်သကိးကီၢ်သူလ့ၤတဘ့ၣ်ဃီန့ၣ် ပပှၤကလုာ်ဒီး ကကဲဘျုး, လၢပခိၣ်ပနၢ်အဂီၢ်ဒီးကကဲဘျုး, လၢထံဖိကီၢ်ဖိအဂီၢ်န့ၣ်ဒီး ကကဲဘျုးကအိၣ်စ့ၢ်ကီးလီၤ. အဃိသတးန့ၣ် မ့ၢ်တၢ်ဆၢဂ့ၤဆၢဝါလၢမုၢ်တဂီၤညါအံၤလီၤ. မ်ကစၢ်ယွၤတၢ်ထံၣ်တၢ်တီကစၢ် ကအိၣ်ဒီးပှၤကိးဂၤဒဲးတက့ၢ်. တၢ်ဘျုး, ပဆိချ့ bye bye.